လီၤအံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတနံၤညါအံၤန့ၣ် 26 သီနီၤ, 2020 နီၤ, က့ၤ live ကဒီးဆူညါတဘျီလၢကဟ့ၣ်ခီဟ့ၣ်နီၤသု တၢ်ကစီၣ်အရ့ဒိၣ်နီၤ, ဘၣ်ဃးဝဲဒၣ်အဝဲန့ၣ် BBC တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, တနံၤညါအံၤန့ၣ်နီၤ, အဝဲန့ၣ်တၢ်လီၢ်တနီၤလၢ Texas န့ၣ်မ့ၢ်နီၤ, ဆူၣ်ချ့မူဒါခိၣ်ဟ့ၣ်ပလီၢ်ဝဲဒၣ်လၢနီၤ, ပှၤသ့ၣ်တဖၣ်လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ်တဖၣ် သုတသူဝဲဒၣ်ထံလၢ အဟဲထီၣ်အဟဲလီၤဝဲဒၣ်လၢထံပဲာ်လိာ်ပူၤတဂ့ၤနီၤ, အတဲဝဲဒၣ်အိၣ်ဒီး အဝဲန့ၣ် microbe မ့ၢ်နီၤ, တၢ်ဂၤဆံးဆံးဖိလၢနတထံၣ်လၢနမဲာ်ချံဘၣ်, လၢအကိးဝဲဒၣ် brain eating မ့ၢ်နီၤ, brain eating န့ၣ် အကဲတၢ်ဂၤလၢအအီၣ်ဘၣ်ခိၣ်နူာ်မ့ၢ်နီၤ, သီၣ်လီၤပျံၤညါနီၤ, နာ်က့တလီၤပျံၤထဲန့ၣ်ဘၣ်ဒိကနၣ်နီၤ, ဒီးအတဲဝဲဒၣ်မ့ၢ်နီၤ, အဝဲန့ၣ် resident နီၤ, ပှၤလၢအအိၣ်ဝဲဒၣ်လၢ Lake Jackson Texas မ့ၢ်နီၤ, ပှၤလၢအအိၣ်လၢ Lake Jackson Texas အိၣ်တဂၤဂၤနီၤ, Lake Jackson Texas နီၤ, တဲဝဲဒၣ်လၢနီၤ, ဘၣ်တၢ်ဟ့ၣ်ပလီၢ်ဝဲဒၣ်လၢနီၤ, tap water မ့ၢ်နီၤ, ထံလၢအဟဲလီၤဝဲဒၣ်လၢအဝဲန့ၣ် ထံပဲာ်လိာ်လၢနဟံၣ်ပူၤနီၤ, tap water တခါန့ၣ်နီၤ, တဲဒၣ်လၢပှၤဟ့ၣ်ပလီၢ်လၢသုတဘၣ်သူဒံးဝဲဒၣ်တဂ့ၤ, ဘၣ်မနုၤဃိလဲၣ်နီၤ, အိၣ်ဝဲဒၣ်ဒီးတၢ်ဃာ်ကမှံဖိတခါလၢနတထံၣ်လၢနမဲာ်ချံဘၣ်လၢအကိးဝဲဒၣ်လၢအမ့ၢ်ဒၣ် brain eating မ့ၢ်နီၤ, တၢ်ဃာ်တခါန့ၣ်လၢ အကဲဝဲဒၣ် အဒုးတူၢ်ဝဲဒၣ် နၤစုတၢ်သံတၢ်ပှၢ်သ့မ့ၢ်နီၤ, ဒီးအဝဲန့ၣ် Local Water Authority မ့ၢ်နီၤ, လီၢ်ကဝီၤအဝဲန့ၣ်ထံပှၤဘၣ်မူဘၣ်ဒါနီၤ, အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ, အဝဲန့ၣ် တၢ်လီၢ်လၢ Lake Jackson နီၤ, လၢအဝဲဒၣ်လၢ Texas နီၤ, တဲဒၣ်ပှၤ ဝ့ၢ်ဖိနီၤ, ကအိၣ်ဝဲဒၣ် 27,000 ဃၣ်ဃၣ်ဖဲန့ၣ်န့ၣ်နီၤ, တဲဝဲဒၣ်နီၤ, အိၣ်ဝဲဒၣ်ဒီးအဝဲန့ၣ် ထံအဃၣ်တခါလၢအမ့ၢ် Niagara Falls နီၤ, ဒီးတဲဝဲဒၣ်မ့ၢ်နီၤ, အဝဲန့ၣ် တၢ်ဃာ်တခါန့ၣ်နီၤ, အဝဲလဲၤနုာ်လၢနမိၢ်ပှၢ်အိၣ်ခီဖျိလၢနနါဒ့မ့ၢ်နီၤ, ခီဖျိလၢနနါဒ့ဒီးအဝဲန့ၣ်နီၤ, အဝဲန့ၣ်ဒုးတူၢ်ဝဲဒၣ်လၢတၢ်သံတၢ်ပှၢ်သ့မ့ၢ်နီၤ, ဒီးတဲဝဲဒၣ်နီၤ, တၢ်ဃာ်တခါအံၤန့ၣ်နီၤ, အဘၣ်ကူဘၣ်ဂာ်န့ၣ်မ့ၢ်နီၤ, တကဲထီၣ်ကဲဆိလၢကီၢ်အမဲရကၤပူၤဘၣ်မ့ၢ်နီၤ, တဲဝဲဒၣ်လၢအဝဲန့ၣ် 2009 ဒီးတုၤလၢ 2018 အဘၢၣ်စၢၤန့ၣ်မ့ၢ်နီၤ, case လၢပှၤပာ်ဖျါထီၣ်လၢပှၤသံဝဲဒၣ်လၢတၢ်ဃာ်တခါအံၤအဃိန့ၣ် အိၣ်ဒၣ် 34 လီၤမ့ၢ်နီၤ, 34 ဂၤလီၤမ့ၢ်နီၤ, case 34 ခါမ့ၢ်နီၤ, အဃိသတးန့ၣ်လၢအခီၣ်ထံးမ့ၢ်နီၤ, လၢ Friday နီၤ, Friday night နီၤ, မၤကအဝဲန့ၣ် မဟါကတနံၤဟါလီၤခီန့ၣ်နီၤ, အဝဲန့ၣ် Texas community နီၤ, အဝဲန့ၣ် eight Texas community နီၤ, အဝဲန့ၣ် လီၢ်ကဝီၤဃိးခါလၢ Texas ပူၤန့ၣ်နီၤ, တဲဝဲဒၣ်လၢ ဘၣ်တၢ်ဟ့ၣ်ပလီၢ်လၢနီၤ, တဘၣ်အီၣ်ဝဲဒၣ်ထံတခါတဂ့ၤမ့ၢ်နီၤ, တဘၣ်အီၣ်ဝဲဒၣ်ထံလၢအဟဲလီၤဝဲဒၣ်လၢအဝဲသ့ၣ်ထံပဲာ်လိာ်ပူၤတဂ့ၤနီၤ, အသူဝဲန့ၣ်သ့ဒၣ်ထဲလီၤလၢအဝဲန့ၣ် ကသူဝဲဒၣ်လၢတၢ်ဟးလီၤအထံအဂီၢ်လီၤနီၤ, လုၢ်နာ်က့တသ့ဘၣ် ဒီးအီၣ်နာ်က့တသ့ဘၣ် ဘၣ်ဆၣ်ဒီးနီၤ, တုၤလၢ Saturday နီၤ, တုၤလၢအဝဲန့ၣ်တနံၤညါအံၤဟီဒ်န့ၣ်နီၤ, တၢ်လီၢ်လၢအဃၣ်ဃၢၤသ့ၣ်တဖၣ်နီၤ, ပှၤမၤကွၢ်ဒီးအထံဝံၤလံအီၤန့ၣ် တၢ်လီၢ်ဘၣ်ယိၣ်အိၣ်ဧါတအိၣ်ဧါ ဃၣ်အိၣ်ဧါတအိၣ်ဧါန့ၣ်နီၤ, ပှၤအဝဲန့ၣ် ပှၤဒုးသ့ၣ်ညါက့ၤအဝဲသ့ၣ်နီၤ, ဒီးအဝဲသ့ၣ်သူဝဲဒၣ်ထံန့ၣ်လံ အိၣ်ဒၣ်ထဲလီၤလၢတၢ်လီၢ်တတီၤဧိၤလၢအမ့ၢ်ဒၣ် Lake Jackson ဖဲန့ၣ်န့ၣ်နီၤ, အဝဲန့ၣ်ပှၤဘၣ်မူဘၣ်ဒါ အဝဲန့ၣ်တဲပၣ်အဝဲသ့ၣ်လၢတဘၣ်သူဝဲဒၣ်ထံတခါန့ၣ်မ့ၢ်နီၤ, တဘၣ်အီတဂ့ၤ တဘၣ်လုၢ်တဂ့ၤမ့ၢ်နီၤ, ဒီးအဝဲန့ၣ် Texas Commission Environmental Quality နီၤ, အဝဲန့ၣ်ဘၣ်မူဘၣ်ဒါနီၤ, လၢအဝဲန့ၣ် Lake Jackson ဖဲန့ၣ်န့ၣ်နီၤ, အဝဲသ့ၣ်တဲဝဲဒၣ်လၢနီၤ တဘၣ်သူဝဲဒၣ်အဝဲန့ၣ်ထံခါန့ၣ်ဒ်တဂ့ၤမ့ၢ်နီၤ, ကဘၣ်အိၣ်ခိးဝဲဒၣ်တုၤလၢပှၤမၤကွၢ်ဝံၤမးန့ၣ်နီၤ, ပှၤမ့ၢ်သ့ၣ်ညါလၢထံခါအံၤန့ၣ်နီၤ, တဒုးကဲထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ်လၢနမိၢ်ပှၢ်အဂီၢ်ဘၣ်နီၤ, တဒုးကဲထီၣ်တၢ်ကီတၢ်ခဲလၢနတၢ်အိၣ်ဆူၣ်အိၣ်ချ့အဂီၢ်ဘၣ်မးန့ၣ်နီၤ, ပှၤကဒုး ပှၤကတဲလီၤက့ၤဒီး အဝဲသ့ၣ်သူက့ၤဒၣ်ထံကန့ၢ်, ဘၣ်ဆၣ်ဒီးနီၤ တၢ်ဝဲအံၤန့ၣ် ကတံာ်တာ်ဆံးလဲၣ်န့ၣ် ပှၤတသ့ၣ်ညါဘၣ်မ့ၢ်နီၤ, အဃိသတးန့ၣ်နီၤ ကဲထီၣ်ဒၣ်တၢ်ကီတၢ်ခဲတခါမ့ၢ်နီၤ, ဒီးတဲဝဲဒၣ် Niagara Falls နီၤ လၢအကဲဒၣ်တၢ်ဃၣ်တခါန့ၣ်အမံၤန့ၣ်နီၤ, အတဲဝဲဒၣ်လၢ ဘၣ်တၢ်ထံၣ်နီၤလၢဟီၣ်ခိၣ်ချၢအဝဲန့ၣ် တၢ်လီၢ်ကီတီၢ်ဒဲးဃၣ်ဃၣ်လီၤမ့ၢ်နီၤ, ကီတီၢ်ဒဲးဃၣ်ဃၣ်ဒီးအါတက့ၢ်န့ၣ်နီၤ အတဲဝဲဒၣ်လၢ အကဲဝဲဒၣ်အိၣ်လၢထံအကျါမ့ၢ်နီၤ, တၢ်ဃၣ်တခါအိၣ်လၢထံအကျါနီၤ, အဃိသတးန့ၣ် နကွၢ်စၢ်ကလၤဝါသ့ၣ်နီၤ ထံဒိၣ်ကီၢ်လဲၢ်သ့ၣ်န့ၣ် အဝဲသ့ၣ်အိၣ်ဒီးအဝဲန့ၣ် တၢ်ပီးတၢ်လီဒီးတၢ်သ့ၣ်ညါနၢ်ပၢၢ်အကလုာ်ကလုာ်လၢကမၤကွၢ်ဒ်သိးထံသ့ၣ်မတၤသ့ၣ်ခဲလၢာ်နီၤ, အဃိသတးန့ၣ် ထံပူၤန့ၣ် မနုၤမနုၤအိၣ်လဲၣ်နီၤ ဒီးမၤဘၣ်ဒိနၢ်ဒ်လဲၣ် အဝဲသ့ၣ်သ့ၣ်ညါနီၤ, အဃိသတးန့ၣ် ဟ့ၣ်ပလီၢ်ဒီး ဒ်သိး သုတကဲထီၣ်တၢ်သံတၢ်ပှၢ်တဂ့ၤမ့ၢ်နီၤ. ယဆိကမိၣ်သးဝဲပအိၣ်လၢပထံလီၢ်ကီၢ်ပူၤလၢညါန့ၣ်နီၤ, ဘၣ်ဃးတၢ်ဒ်န့ၣ် ပတသ့ၣ်ညါဘၣ်နီၤ. တဘျီတခီၣ်ပှၤတဂၤဂၤန့ၣ် ဟးဟးဒီးအီကမၣ်ထံဒီးအဝဲန့ၣ် ဟဲက့ၤခံသီသၢသီလီၢ်ခံသံဒီး ပှၤတသ့ၣ်ညါဘၣ်နီၤ. ဘၣ်သ့ၣ်သ့ၣ်ပှၤကတဲလၢဟီၣ်ခိၣ်ဆူၣ်ဧါ, ဘၣ်သ့ၣ်သ့ၣ်ပှၤကတဲလၢပှၤအူအီၣ်ခွဲးဧါ, ကအိၣ်တနီၤမ့ၢ်နီၤ. အဃိသတးန့ၣ် တဘျီတခီၣ်န့ၣ် ပမ့ၢ်တသ့ၣ်ညါဘၣ်န့ၣ် ပဟးဆိကမိၣ်တဲန့ၣ်လီၤ. အဃိသတးန့ၣ် ဒီး အတဲဝဲဒၣ်မ့ၢ်နီၤ, ပှၤလၢအဝဲန့ၣ် တၢ်ဆါဃၢ်ခဲအံၤမ့ၢ်နုာ်လၢ တၢ်ဃၢ်တခါအံၤမ့ၢ်နုာ်လၢအကိာ်ပူၤန့ၣ်နီၤ, အတဲဝဲဒၣ်လၢ ကဆိးက့ဝဲဒၣ်ခံသီသၢသီမ့ၢ်နီၤ, ဒ်သိးအလိၤကိၢ်ထီၣ်နီၤ, အလိၤကိၢ်ထီၣ်ဘျီဒ်န့ၣ် ခိၣ်မူဘျီန့ၣ် ဘှီးဘျီဒ်န့ၣ်နီၤ, အဝဲန့ၣ်ကိၢ်ဘိထီၣ်သ့ၣ်နီၤ, ကိၢ်ဘိထီၣ်ဘျီဒ်န့ၣ် ခိၣ်သၣ်ဃံဆါဒ်န့ၣ်မ့ၢ်နီၤ, ကမၤဝဲဒၣ်ဒ်သိး သၢသီလွံၢ်သီဒီးတနွံအတီၢ်ပူၤန့ၣ် ပှၤတဂၤန့ၣ်သံလီၤမ့ၢ်နီၤ. အဃိသတးန့ၣ် တၢ်ဃၢ်တခါအံၤမ့ၢ်နုာ်လီၤကိာ်ပူၤန့ၣ် လီၤဂာ်ဒ်သိးနဒိးန့ၢ်ဘၣ်ဝဲဒၣ်ဒ်သိး တၢ်လိၤကိၢ်ဒီးခိၣ်သၣ်ဃံဆါဒ်ဒံးဘၣ်လီၤမ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်နတပာ်သူၣ်ပာ်သးဘၣ်မ့ၢ်နီၤ. ဒီး အဝဲန့ၣ် တဲဝဲဒၣ်လၢတၢ်ဆါဃၢ်တခါအံၤန့ၣ် တမ့ၢ်လၢအဘၣ်ကူဘၣ်ဂာ်ဘၣ်, တမ့ၢ်တၢ်ဃၢ်လၢအဘၣ်ကူဘၣ်ဂာ်ဘၣ်မ့ၢ်နီၤ. အဃိသတးန့ၣ် နမ့ၢ်အီဘၣ်ဖုဝဲဒၣ်ထံလၢအဘၣ်အၢ, ဒီးမ့တမ့ၢ်ဘၣ်ဖုပှၤတဂၤလၢမ့ၢ်န့ၢ်ဘၣ်ဝဲဒၣ်တၢ်ဃၢ်တခါအံၤ မ့ၢ်နုာ်လၢအကိာ်ပူၤဒီး နမ့ၢ်အိၣ်ဘၣ်ဖုတပူၤဃီမ့ၢ်ဂ့ၤ ဟံၣ်တဖျၢၣ်ဃီဘၣ်ဒံးဘၣ်ဒွးသ့ၣ်မ့ၢ်ဂ့ၤ တကူၣ်နၤဘၣ်မ့ၢ်နီၤ. တဒ်သိး COVID-19 တၢ်ဆါဘၣ် ဒီးတဒ်သိးအဝဲန့ၣ် AIDS တၢ်ဆါသ့ၣ်ဘၣ်နီၤ. တၢ်ဆါန့ၣ်အိၣ်ဝဲဒၣ်ကလုာ်ကလုာ် တနီၤနီၤန့ၣ် အကူၣ်တၢ်သ့ တနီၤနီၤန့ၣ် အတကူၣ်တၢ်ဘၣ်ဒီး ဒ်သိးအဝဲန့ၣ်တၢ်ဆါဒ်သိး TB သ့ၣ်န့ၣ် အကူၣ်တၢ်မ့ၢ်ဧါနီၤ. ဘၣ်မနုၤဃိလဲၣ် နမ့ၢ်ကူၣ်ဘၣ်န့ၣ်နီၤ အဃၢ်တခါန့ၣ် ဖှံထီၣ်သးဝဲန့ၣ် ပှၤလၢအဃၣ်ဃၢၤတဂၤမ့ၢ်ကသါဘၣ်န့ၣ် အဘၣ်ကူၣ်မး. ဒ်သိးတၢ်ဆါဃၢ်လၢမ့မ့ၢ်ဝဲဒၣ်ဒ်သိး တၢ်ညၣ်ဂၢၢ်ဘီမဲာ်အီၤဒ်န့ၣ် တမ့ၢ်လၢအကူၣ်သးလၢပှၤတဂၤစုတဂၤဘၣ်နီၤ. ကူၣ်သးလၢအဝဲန့ၣ် ပတဲတၢ်လၢ ပစိၤမ့ၢ်ဧါနီၤ. အဃိသတးန့ၣ် တၢ်ဆါကလုာ်ကလုာ်နီၤ. ဘၣ်ဆၣ်ဒီးတမ့ၢ်တၢ်လီၤပျံၤဘၣ်မ့ၢ်နီၤ, တမ့ၢ်တၢ်လီၤပျံၤဘၣ် အဝဲန့ၣ် တဘၣ်ပျံၤတဂ့ၤ ဘၣ်မနုၤဃိလဲၣ် အိၣ်လၢအဝဲန့ၣ် တၢ်မ့ၢ်ကဲထီၣ်ဘၣ်ဖုလၢသုလီၢ်ကဝီၤဒ်န့ၣ်နီၤ အဝဲန့ၣ် ပှၤကဒုးသ့ၣ်ညါသုလီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်လၢ Lake Jackson, Texas နီၤ. အဃိသတးန့ၣ် ဒီပုၢ်ဝဲၢ်လၢမ့ၢ်အိၣ်လၢ Lake Jackson, Texas န့ၣ် ပာ်သူၣ်ပာ်သးမ့ၢ်နီၤ. နာ်က့ ယနၢ်ပၢၢ်လၢဒ်သိးတၢ်ကၢအံၤမ့ၢ်ကဲထီၣ်န့ၣ် ဘၣ်သ့ၣ်ပှၤကဆှၢန့ၢ်လံာ်လၢ သုစးတဲဘၣ်ဝၤကန့ၣ်သ့ၣ်မ့ၢ်နီၤ. အဃိသတးန့ၣ်နီၤ တမ့ၢ်တၢ်လီၤပျံၤလၢပှၤကိးဂၤဒဲးအဂီၢ်ဘၣ် မ့ၢ်ဒၣ်လၢတၢ်ဟ့ၣ်ပလီၢ်လၢပှၤလၢအအိၣ်လၢလီၢ်ကဝီၤဒ်န့ၣ်တဖၣ်နီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ဒီး ခဲအံၤန့ၣ် ပကလဲၤတၢ်ကစီၣ်လၢခံကတၢၢ်တခါလၢဘၣ်ဃးဝဲဒၣ်လၢကီၢ်ပယီၤတၢ်ကစီၣ်တစဲးဖိ ဘၣ်ဃးဝဲဒၣ်လၢပှၤကညီတၢ်ကရၢကရိလၢအမ့ၢ်ဝဲဒၣ်နီၤ KNDP နီၤ လၢအဝဲန့ၣ် အလီၤစံယိယဲလၢအဝဲန့ၣ်ကီၢ်ပယီၤဒီးအဝဲန့ၣ် COVID တၢ်ဆါဘၣ်ကူဘၣ်ဂာ်အဂ့ၢ်တစဲးအဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. သုမ့ၢ်ကဲပှၤကွၢ် channel လၢအဆိကတၢၢ်န့ၣ် တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ, ဟ့ၣ်အ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်နီၤ. အိၣ်ခိးဒိကနၣ်တၢ်ကစီၣ်ဆူညါတခါ.